နံၤလၢအဂ့ၤနီၤ ဒီပုၢ်ဝဲၢ်ကညီဖိ လၢဟီၣ်ခိၣ်ဒီဘ့ၣ် မိၢ်ပၢ်ဖံဖုခိၣ်နၢ်သရၣ်သမါ ဒီးတံၤသကိးဖိဒိၣ်ကၢ်လံၤကိးဒံကိးဂၤဒဲးနီၤ, အဲၣ်ဒိးဟဲပာ်ဖျါထီၣ်တၢ်ဂ့ၢ်တခါနီၤ, ဘၣ်ဃးလၢ တနံၤညါအံၤ ယဒိးန့ၢ်ဝဲဒၣ်လံာ်တၢ်စံးဘျုးစံးဖှိၣ် ခံဘ့ၣ်နီၤ, ကိးဝဲဒၣ်လၢတၢ်စံးဘျုးစံးဖှိၣ်ပာ်လၤပာ်ကပီၤလံာ်အုၣ်သးနီၤ, အဝဲဒၣ်ယနၢ်ပၢၢ်မး တဘျီဃီလၢကဟဲဝဲဒၣ်လၢ ပကညီတၢ်ထူၣ်ဖျဲးအသုးမုၢ်ဒိၣ် အတၢ်ဟ့ၣ်လၤဟ့ၣ်ကပီၤန့ၣ်လီၤ. လၢတၢ်အိၣ်ဖှိၣ်အခၢၣ်စးတဘ့ၣ် ဒီးလၢ ဒ်နိဝဲဖိခုအ channel တဘ့ၣ်နီၤ, အဝဲဒၣ်အံၤ ပကတဲမးလၢတၢ်ဆံးဆံးကိာ်ဖိလၢပတၢ်စုလီၤဃုာ် ဒီးအဝဲသ့ၣ်ဟ့ၣ်လၤဟ့ၣ်ကပီၤဒံး နီၤ စံးဘျုးစံးဖှိၣ်ဒံးပှၤဒီး တၢ်ဂ့ၢ်တၢ်ကျိၤန့ၣ် ယတဲလီၤပာ်လီၤ ဘိးဘၣ်သ့ၣ်ညါလီၤတဘျီလံနီၤ, ဘၣ်ဆၣ်သနာ်က့ဒီး အဝဲဒၣ်ယနၢ်ပၢၢ်လၢ ဒ်သိးဒူသဝီဖိသ့ၣ်တဖၣ်အတၢ်နၢ်ပၢၢ်နၢ်ဘှါဒီး တမ့ၢ်လၢတုၤလီၤထီၣ်ဘးကိးဒံကိးဂၤဒံးဘၣ် လၢတၢ်ဂ့ၢ်တၢ်ကျိၤတခါအဖီခိၣ်, ဒီး ပစံးဘျုးဘၣ် ပကညီတၢ်ထူၣ်ဖျဲးသုးမုၢ်ဒိၣ်နီၤ လၢအလဲၤလၢတၢ်မဲာ်ညါ လၢအဝဲဒၣ်တြီဆၢဝဲဒၣ် အီစ့ယၣ် ပကတဲမး စိဝ့အသုးမုၢ်ဒိၣ်လၢကဟဲထီၣ်ဆူ highway ဆူမၠၣ်ဝတံၤနီၤ, အဝဲဒၣ်တြီဆၢဝဲဒူဒူလီၤ တဂုာ်လီၢ်ခံဘၣ်နီၤ, တၢ်တခါအံၤန့ၣ် ပတဲလၢတဲကၠီဒီးတဲတသ့က့ဘၣ်. အဃိသတးန့ၣ် ပစံးဘျုးက့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲးလၢအစုယူာ်ဃီၤ အစုတၢ်မၤစၢၤလၢနီၢ်တဂၤတၢ်ဟ့ၣ်မး, ဘၣ်ဆၣ်လၢတၢ်အိၣ်ဖှိၣ်အခၢၣ်စးဒီး တၢ်အိၣ်ဖှိၣ်အဝဲကွဲးဝဲဒၣ်လၢ အတၢ်အိၣ်ဖှိၣ်တီၤပျၢ်ဒ့မး, ဘၣ်ဆၣ်သနာ်က့ဒုး ကဲဝဲတၢ်အိၣ်ဖှိၣ်ဖိသ့ၣ်တဖၣ်နီၤ လၢ ယူာ်ဃီၤစုတၢ်မၤစၢၤ မ့မ့ၢ်လၢတၢ်အိၣ်ဖှိၣ်အခၢၣ်စး တဲာ်တဲာ်လီၤတံၢ်ဒုး အဝဲဒၣ်လီၤဂာ်ဘၣ်ယၤလၢ တရဲၣ်တကျဲၤဘၣ်တၢ်နီတမံၤဘၣ် ဒံးဘၣ်, နာ်က့ခီဒုးတလိၣ်ဘၣ်မးနီၤ, ခဲလၢာ်ခဲဆ့ဒီးတၢ်အိၣ်ဖှိၣ်ဖိဒီးမ့ၢ်ဒၣ်တၢ်အိၣ်ဖှိၣ်လီၤ. နီၢ်ကီၢ်န့ၣ် ပဆၢမုၢ်လၢ်လၢက တၢ်အိၣ်ဖှိၣ်စ့ၢ်ကီး လီၤလီၤဆီဆီ, ဘၣ်ဆၣ်သနာ်က့ဒီး ပတတဲအါဘၣ်, မ့ၢ်တဲအါဒီး အဝဲဒၣ် အတကြၢးတဘၣ်က့ဘၣ်နီၤ, နီၢ်ကီၢ်ခီဒီး တၢ်အိၣ်ဖှိၣ်ဒုးကဘၣ်အိၣ်ကၠီၤစုၤဒီးတၢ်ပၢတၢ်ပြး, အဝဲဒၣ်န့ၣ်လီၤတံၢ်, မ့ၢ်တၢ်အိၣ်ဖှိၣ်တၢ်ဘျၢသ့ၣ်တဖၣ် ဒီးပစံးဘျုးဘၣ်က့ၤပှၤကိးဂၤဒဲးနီၤ, စးထီၣ်လၢတၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သးပှၢ် ဒီးတၢ်အိၣ်ဖှိၣ်ဖိခဲလၢာ်ခဲဆ့လၢနီၢ်တဂၤတၢ်ဟ့ၣ်လၢတၢ်အိၣ်ဖှိၣ်တီၤပျၢ်ဒ့နီၤ, ဒီးယကဖးပျးသုလၢလံာ်တၢ်စံးဘျုးစံးဖှိၣ်ဒီးလံာ်တၢ်ဟ့ၣ်လၤဟ့ၣ်ကပီၤတဘ့ၣ်အံၤနီၤ, ယက record ပာ်ဃာ်ဒီး မ့ၢ်သ့မ့ၢ်ဘၣ်န့ၣ်ဒီး ပက ပာ်ဂ့ၤတ့ၢ်ဃာ်မး, အိၣ်ဝဲဒၣ်ဒီးကညီအနီၢ်တယၢ်လၢအဃၢၤန့ၣ် ဖျါဃံဖျါလၤဒိၣ်မး ဒီပုၢ်ဝဲၢ်သ့ၣ်နီၤ, ဒီးလၢအတၢ်ပနီၣ်လၢတၢ်မဲာ်ညါတလိၣ်အံၤန့ၣ် ယဆိကမိၣ်ကမ့ၢ် ပကညီတၢ်ထူၣ်ဖျဲးအသုးမုၢ်ဒိၣ်အတၢ်ပနီၣ်လီၤ. အဃိသတးန့ၣ် လံာ်တၢ်စံးဘျုးစံးဖှိၣ်န့ၣ် ပှၤသရၣ်ဒဲနံၤဆှၢကဒါက့ၤဝဲလၢယအိၣ်ခံဘ့ၣ်, ဘၣ်မနုၤလဲၣ် ယနၢ်ပၢၢ်လၢပှၤဆှၢန့ၢ်အီၤ ဒီးအဝဲဆှၢန့ၢ်ကဒါက့ၤပှၤ, မ့မ့ၢ်လၢပှၤအမံၤအသၣ် လၢအဟ့ၣ်တၢ်ပှဲၤဆံပှဲၤဘးပှဲၤပီၢ်လဲၣ်တခီဒုးတၢ်တခါအံၤန့ၣ် နမ့ၢ်လဲၤကွၢ်လၢသရၣ်ဒဲနံၤဧါ အတၢ်ကစီၣ် အတၢ် ကျိၣ်စ့အတၢ်ပာ်ဖျါန့ၣ် ဒီပုၢ်ဝဲၢ်ကထံၣ်ဘၣ်ဝဲဒၣ်န့ၣ်လီၤ. အဃိသတးန့ၣ် အဲၣ်ဒိးဟဲဖးက့ၤတၢ်တခါအံၤန့ၣ် မ့ၢ်တၢ်လၢအရ့ဒိၣ်နီၤ, အကတၢၢ်န့ၣ် တုၤလၢအကတၢၢ်ခဲကီၢ် ယအဲၣ်ဒိးတဲအါထီၣ်တစဲးဖိနီၤ, တၢ်ခွဲးတၢ်ယာ်အိၣ်ဒံးဝဲဒၣ်လၢ ပကညီဖိလၢကီၢ်ကၠီၣ်တဲၣ်သ့ၣ်တဖၣ်နီၤ လၢအထံၣ်တၢ်လၢအရ့ဒိၣ် ဒီးအဲၣ်ဘၣ်အထံကီၢ်အပှၤကလုာ် အဲၣ်ဘၣ်ပှၤကလုာ်ဒ်သိးသိးမးနီၤ, တၢ်ခွဲးတၢ်ယာ်အိၣ်ဒံးလၢသုဂီၢ်ဒံး ခဲကီၢ်န့ၣ် ယကတဲက့ၤလၢတၢ်လီၢ်ခံတစဲးဖိနီၤ. ကက့ၤက့ၤလီၢ်ခံတစဲးနီၤ, အဝဲဒၣ်ဖဲလၢ ပလဲၤထီၣ်ဆူ တရူးစိမိၤအပူၤခါနီၤ, အဃိန့ၣ် ယဟံးန့ၢ်တၢ်ဆၢကတီၢ်ဖဲ တၢ်ဘိးဘၣ်သ့ၣ်ညါအဆၢကတီၢ်, ဒီးဘိးဘၣ်သ့ၣ်ညါလီၤ နီၢ်တဂၤအတၢ်ဟ့ၣ်တၢ်သအိၣ်, ဒီးတၢ်ဘါယွၤပျၢ်ထံၣ်ခီန့ၣ် ပှၤကျဲးစၢးဟဲဟ့ၣ်ယၤ ဘၣ်ဆၣ်ယတတူၢ်လိာ်ဒံးဘၣ်, အခီဖျိယလဲၣ်, ယတၢ်ကွဲးနီၣ် ယလံဒီးတပာ်ဒီး ယထိၣ်ဒံးဘိဒီးတပာ်ဒီး ယတဲ မၤက့ၤ နမ့ၢ်အဲၣ်ဒိးဟဲန့ၣ် ဟဲက့ၤလၢယဟံၣ်မး ယတၢ်ယကအိၣ်ခိးတဂၢၢ်သုလၢန့ၣ်, ဒီး ပထံၣ်ဘၣ် ဒီပုၢ်ဝဲၢ်လၢတီၤပျၢ်ဒ့ အတၢ်သူၣ်အိၣ်သးအိၣ်ဘၣ်ဃးလၢ တီနီၣ် campaign ပကကိးမးနီၤ, တီနီၣ် campaign မ့ၢ် ယကဖးထီၣ်လံာ်တၢ်စံးဘျုးစံးဖှိၣ်လၢပကညီတၢ်ထူၣ်ဖျဲးသုးမုၢ်ဒိၣ် ဟ့ၣ်က့ၤတၢ်လၤတၢ်ကပီၤလံာ်အုၣ်သးတဘ့ၣ်နီၤ, တမ့ၢ်ကျိၣ်အါစ့အါဘၣ် တစဲးတမှဲၤလီၤ ဘၣ်ဆၣ်သနာ်က့နီၤ ဒီပုၢ်ဝဲၢ်သ့ၣ်ဧၢ အဝဲဒၣ်ကဲဝဲဒၣ်တၢ်ရ့ဒိၣ်ကတၢၢ်ဒိၣ်မးလီၤနီၤ, အဃိသတးန့ၣ် ယကဖးဖျါထီၣ်က့ၤလံာ်အုၣ်သးတၢ်ဝံၤနီၤ. လံာ်အုၣ်သးအံၤ တၢ်စံးဘျုးစံးဖှိၣ်ပာ်လၤပာ်ကပီၤအလံာ်အုၣ်သးနီၤ တဲဝဲဒၣ်နီၤ တၢ်စံးဘျုးစံးဖှိၣ် ပာ်လၤပာ်ကပီၤလံာ်အုၣ်သး ဒိးန့ၢ်စ့နီၤ စ့ယိၤလၢ စ့ယိၤ 3135 ဘး ပကတဲမး သၢမၢတပီၢ် 35 ဘး အဝဲဒၣ်မ့ၢ်တၢ်စံးဘျုးစံးဖှိၣ်လၢတၢ်အိၣ်ဖှိၣ်အဂီၢ်မး လၢနံၤသီခီန့ၣ် လါထီၣ် 1 သီ July 2024 ခီဖျိလၢတီၤပျၢ်ဒ့တၢ်အိၣ်ဖှိၣ် အအိၣ်ဂ့ၤဂ့ၤလီၤ အအိၣ်ဂ့ၤဂ့ၤန့ၣ်လီၤ ခီဖျိဒိးန့ၢ်ဝဲဒၣ်ဂ့ၤဂ့ၤလံနီၤ. တၢ်ဟ့ၣ်မၤစၢၤခီဖျိ ခဲဖ့တီနီၣ်နီၤ အံၤ ကဲထီၣ်တၢ်ဂံၢ်တၢ်ဘါလၢ တၢ်ကယီၢ်ဘျဲးလီၤကလဲကွံာ်သုးမီၤစိရိၤသနူ ဒီးတၢ်ကသူၣ်ထီၣ်ကဒါက့ၤ Federal Democracy ကီၢ်စၢဖှိၣ် ဒီပုၢ်ဝဲၢ်နၢ်ပၢၢ်လီၤ မ့ၢ်တမီၣ်အံၤဘျီန့ၣ် ဝဲဒၣ်ပကညီတၢ်ထူၣ်ဖျဲးသုးမုၢ်ဒိၣ်ပ KNU အတၢ်ပာ်လီၤသးသ့ၣ်တဖၣ်အံၤန့ၣ် အဝဲဒၣ်ဃံးခီၣ်ဒီးကျဲမုၢ်ဆူလီၤ ယကတဲပျးက့ၤအဂ့ၢ်တစဲးဖိဘၣ်ဃးလၢ ယကပဲာ်ထံနီၤဖးအဂ့ၢ်တစဲးဖိမး တၢ်လၢ Federal ဒုး ယဆိကမိၣ်သးလၢ ကညီဖိကိးဂၤဒဲးနၢ်ကပၢၢ်လီၤနီၤ ပကတဲမးလၢ ထံရူၢ်ကီၢ်သဲးတၢ်အိၣ်သးလၢအဘၣ်ပှၤဒူပှၤသဝီဖိပှၤထံဖိကီၢ်ဖိအသး တၢ်လၢ democracy ဒုး ပကတဲမးလၢ ประชาธิปไตย န့ၣ်လီၤနီၤ ဒီးကီၢ်စၢဖှိၣ် ကီၢ်စၢဖှိၣ်စံးတၢ်န့ၣ် ကီၢ်ပယီၤဒီတဘ့ၣ်ညါ စၢဖှိၣ်လိာ်သးဒီးကဲထီၣ်ဝဲ democracy နီၤ ယကဖးကဒီးဆူမဲာ်ညါနီၤ ဒီးကီၢ်သူလ့ၤအဂီၢ်ဒိၣ်မးလီၤနီၤ ပကတဲမးလၢ ကဲထီၣ်တၢ်ဂံၢ်တၢ်ဘါလၢ ကီၢ်စၢဖှိၣ်ဒီးကီၢ်သူလ့ၤအဂီၢ်ဒိၣ်မးလီၤ ပှဲၤဒီးတၢ်စံးဘျုးစံးဖှိၣ်အဒိၣ်အအါ ပပာ်ပနီၣ်သုတၢ်သူၣ်အိၣ်သးအိၣ် တၢ်ဆီၣ်ထွဲမၤစၢၤအံၤ ခီဖျိလံာ်တၢ်စံးဘျုးစံးဖှိၣ်ပာ်လၤပာ်ကပီၤ လံာ်အုၣ်သးအံၤန့ၣ်လီၤ. ပှၤ ဒီပုၢ်ဝဲၢ်သ့ၣ်ဧၢ စၢၤဒံးနီၤ ပဟ့ၣ်တၢ်အံၤ နီၢ်ကီၢ်ခီဒုး ကွၢ်လၢနီတဂၤအတၢ်သးအိၣ်လီၤမး ဝဲဒၣ်ပတဃ့ဆူၣ်က့ဘၣ်. အဃိသတးန့ၣ် ပှၤလၢသးအိၣ်စးထီၣ်လၢ ဒိၣ်ဆံးပျံၤသွါတုၤလၢ အဝဲဒၣ်ဒိၣ်တုာ်ခိၣ်ပှဲၤတစုနီၤ အါတက့ၢ်ဒီး ပှၤဟဲဟ့ၣ်ဝဲဒၣ်ခဲလၢာ်ခဲဆ့န့ၣ် အိၣ်ဝဲဒၣ် အဂၤ 19 ဂၤမး ပကတဲ 19 ဂၤ 20 ဒီး အဝဲဒၣ်ဒ်နီၢ်ဖိခုဆဲးနီၤ အဝဲဆှၢဝဲဒၣ်လံာ်အုၣ်သးအံၤခံဘ့ၣ်နီၤ ဟ့ၣ်ဝဲဒၣ်ယၤဒီး ဘြိခုန့ၣ်တဘ့ၣ်ဒီး ဟ့ၣ်ဝဲဒၣ် တၢ်အိၣ်ဖှိၣ်တီၤပျၢ်ဒ့လီၤလီၤဆီဆီန့ၣ်တဘ့ၣ်နီၤ. အဃိသတးန့ၣ် စ့ခဲလၢာ်န့ၣ် လၢ ပမ့ၢ်ပာ်ဖှိၣ်ခဲလၢာ်မး ပမ့ၢ်ပာ်ထဲတီၤပျၢ်ဒ့တၢ်အိၣ်ဖှိၣ်ခဲလၢာ်န့ၣ် ကအိၣ်ဝဲဒၣ် 3635 ဘးနီၤ. အဝဲန့ၣ်ပာ်ဒီးပခိၣ်ပနၢ်တနီၤဒီးတၢ်စံးဘျုးစံးဖှိၣ်ကလဲၤလၢအအိၣ်လီၤဆီလီၤဆီဆီလီၤ. ပကတဲမးဒ်န့ၣ် အဃိသတးန့ၣ်နီၤ ဒီပုၢ်ဝဲၢ်သ့ၣ်ဧၢ အဝဲဒၣ် နမ့ၢ်သးပ့ၤနီၣ်နကျီၢ် မ့ၢ်ဒၣ်နကလုာ်ကလီၤမၢ်, နမ့ၢ်သးပ့ၤနီၣ်နလံာ် နဖိသၣ်ခါဖးက့ၤလံာ် ကွဲးက့ၤကညီကျီၢ်တဘၣ်လၢၤဘၣ်. ဆ့ကညီဒုးသီၣ်ဝဲမး, တနီၤနီၤဒီးသီၣ်ဝဲဒၣ် ဆ့ပိာ်မုၣ် ပှၤပိာ်ခွါသီၣ်, ဆ့ပိာ်ခွါပှၤပိာ်မုၣ်သီၣ်, နီၢ်ကီၢ်ကၢ်န့ၣ် အဝဲဘံဘူစၢၤသၢဝဲဒၣ် အတမ့ၢ်လၢလုၢ်လၢ်ထူသနူလၢအဘၣ်အလီၢ်အစးလၢၤဘၣ်. ဘၣ်မတၤဒ်လဲၣ် တၢ်လဲၤထီၣ်လဲၤထီဆၢကတီၢ် ပှၤတထိၣ်သဒွးဝဲလၢၤဘၣ်. တၢ်အနီၢ်ကီၢ်တဲာ်တဲာ်န့ၣ်နီၤ ဆ့ကညီန့ၣ် ဘၣ်တၢ်နီၤဖးဒ်သိးယသီၣ်ခါခါအံၤန့ၣ် အဝဲဒၣ်မ့ၢ်ဝဲဆ့ပိာ်ခွါ, မ့မ့ၢ်ဆ့ပိာ်မုၣ်န့ၣ် အမုၣ်ကနီၤန့ၣ် ဆ့ဝါဖးထီ, မ့တမ့ၢ်ဘၣ်န့ၣ် တကုာ် ပကွၢ်သ့လီၤ. မ့မ့ၢ်အမုၣ်ပှၢ်န့ၣ် ဆ့မိၢ်အူ ပှၤကိးဝဲလၢခံလၢပျၢၤန့ၣ်နီၤ. အဃိသတးန့ၣ် ပှၤခါအံၤန့ၣ် အဝဲမၤဘံဘူစၢၤသၢဒီး ပတတဲမးမးအဘၣ်ခဲလၢာ်လီၤ. ကွၢ်လၢနကစၢ်အတၢ်အဲၣ်ဒိး နစဲးဝံၤစါ န interested နစนใจ နအဲၣ်ဘၣ်အီၤဒီးနသီၣ်အီၤသ့ခဲလၢာ်လီၤ. အဝဲန့ၣ်မ့ၢ်ကညီလုၢ်လၢ်တၢ်ဆဲးတၢ်လၤ ယကလဲၤလၢတၢ်ချၢတစဲးဖိနီၤ ဒီပုၢ်ဝဲၢ်တချုးလၢယဟဲတဲ အဝဲဘၣ်ဃးတၢ်ဂ့ၢ်တၢ်ကျိၤလၢတီနီၣ် campaign အဂ့ၢ်တစဲးဘၣ်န့ၣ် ယကလဲၤလၢတၢ်ချၢတစဲးဖိ. ဒီး ယအဲၣ်ဒိးတဲမးဒ်အံၤနီၤ, အဝဲဒၣ်ပကလုာ်ကညီသ့ၣ်တဖၣ် လၢကီၢ်ကၠီၣ်တဲၣ်ပူၤ, ပှၤသးတကုာ်ဒီးထံၣ် လီၤဆီဒၣ်တၢ်လၢကစၢၢ်ခိၣ်ကလိကျါနီၤ အဝဲသ့ၣ်ကွဲးဝဲ ဖးက့ၤအလံာ်အလဲၢ်တဘၣ်လၢၤဘၣ်နီၤ. ဒီးထံၣ်ဝဲဒၣ်ယကွဲးလံာ်ကညီတၢ် ယက့ၤထီၣ်လၢကစၢၢ်ခိၣ်န့ၣ် ယကျဲးစၢးကွဲးတၢ်ကစီၣ်န့ၣ် ယကွဲးလၢကညီကျိာ်နီၤ တဲဝဲဒၣ်နတၢ်ခါ မတၤဒုးကျိာ်လဲၣ်, ယတဲအီၤကညီကျိာ်လဲၣ်. ပှၤဖးတဘၣ်နီတဖျၢၣ်ဘၣ် တဲဝဲဒၣ်. အဃိသတးန့ၣ် အလီၢ်အိၣ်ဒိၣ်မးလၢပပှၤကလုာ်ကညီ, ပမ့ၢ်ကိးလီၤသးလၢကညီဖိသ့ၣ်တဖၣ်န့ၣ် ကြၢးလၢပမၤလိက့ၤပလံာ်ပလဲၢ်, ပလုၢ်လၢ်ထူသနူ, ပသးပှၢ်လၢပျၢၤသ့ၣ်တဖၣ်န့ၣ် ဖးဝဲဘၣ်ဒီဒူၣ်ဒံးလၢကစၢၢ်ကျါန့ၣ် ဘၣ်ဆၣ်သနာ်က့တဘျ့ဘၣ်, အတဘျ့ဘၣ်ဒီး ကိးညါနီၣ်မ့ၢ်အဖးဝဲဘၣ်ဒံး မ့မ့ၢ်ပှၤဖိသၣ်ခးအံၤတစိၤအံၤန့ၣ် ပတဲမးလၢဖးက့ၤလံာ်ကညီန့ၣ် ဘၣ်ဝဲကိးဒိၣ်မး, ဒီးမ့မ့ၢ်လၢတၢ်လီၢ်တၢ်ကျဲလၢ အဝဲဒၣ်တၢ်အိၣ်ဖှိၣ်အတၢ်မၤလီၢ်သ့ၣ်တဖၣ်န့ၣ်ဒီး သရၣ်မုၣ် သရၣ်သ့ၣ်တဖၣ်လၢလဲၤအိၣ်ဒီးအဝဲကသိၣ်လိဝဲဒၣ်ဖိဒံဖိသၣ်လၢကညီကျိာ်, ကညီကျိာ်, ဒီးအဝဲသ့ၣ်တဖၣ်န့ၣ် ဖိသၣ်လၢအဒိၣ်ထီၣ်လၢခံတစိၤ generation တဒူၣ်န့ၣ် လၢအလဲၤမၤလိတၢ်လၢ တၢ်ဘါယွၤသရိာ်နီၤ ဖဲမုၢ်ဃုနံၤဧါ, ဖဲမုၢ်ဟါလီၤတကၠိကၠိ ဖဲအသူၣ်အိၣ်သးအိၣ်လဲၤမၤလိကညီကျိာ်န့ၣ်ဒီး အဝဲဒၣ်ဖးဝဲဘၣ်ကွဲးဝဲဘၣ်န့ၣ်လီၤ. အဃိသတးန့ၣ် အတနီၤစၢ်ဘၣ် ဘၣ်ဃးလၢ ကညီကျိာ် နသိးဆ့ကညီဂီၤဂီၤ, နတဲကညီကျိာ်, ဘၣ်နသိးဆ့ နကဲ မုၣ်ကနီၤ, နသိးဆ့ဝါဝါ, ဘၣ်လၢဘူၣ်ဘၣ်ပှဲၤဘၣ် နလဲၤထီၣ်လၢဃိၣ်လၢဖၠါနမၤဘူၣ်, နကတိၤကညီကျိာ်လဲၤလဲၤလီၤ. ပဟ့ၣ်ဒုးကွၢ်လီၤကွၢ်နၤလံာ်မဲာ်ဖျၢၣ်လၢအမ့ၢ်ကညီကျိာ်န့ၣ်, ဟ့ၣ်တၢ်အဒိဒ်သိးအအံၤမး, ပဟ့ၣ်ဒုးကွၢ်ကွၢ်နၤ နဖးကွၢ်ထံ ဖိဒိၣ်မုၣ်ဖိဒိၣ်ခွါ, ဖးဝဲတဘၣ်ဘၣ် ဒီပုၢ်ဝဲၢ်သ့ၣ်. အဃိသတးန့ၣ် ခါဆူညါန့ၣ် နကတဲလီၤသးလၢနမ့ၢ်ကညီ နဖးက့ၤနကျိာ်တဘၣ်န့ၣ် အဝဲဒၣ်န့ၣ် အလီၤမဲာ်ဆှးတခါ ဘၣ်ဆၣ်သနာ်က့နီၤ, ပဟ့ၣ်ဂံၢ်ဘါမးလၢ တနီၤစၢ်ဘၣ် တစဲးခံဘၣ် မဲာ်ဆှးနီၤ, ကျဲးစၢးမၤလိက့ၤကညီကျိာ် လၢပှၤလၢအသ့သ့ၣ်တဖၣ်အအိၣ်, ဒီးအဝဲဒၣ်န့ၣ် နကသ့ၣ်ညါက့ၤနလုၢ်လၢ်ထူသနူ, ဘၣ်မနုၤလဲၣ် ကညီကျိာ် အတၢ်စံၣ်စိၤတဲစိၤသ့ၣ်တဖၣ်န့ၣ် နကဖးဘၣ်ဒီးနကသ့ၣ်ညါဘၣ် အီၤလီၤတံၢ်လီၤဆဲး, နတဲထဲကၠီၣ်တဲၣ်ကျိာ် okay, နတဲကၠီၣ်တဲၣ်ကျိာ်လီၤဒိၣ်မးလီၤ. ကညီကျိာ်နဖးမ့ၢ်တဘၣ်ဘၣ်န့ၣ် အဝဲဒၣ်န့ၣ် ပှၤတပာ်နၤလၢနမ့ၢ်ကညီဘၣ်နီၤ, ကလုာ်ကါဃၢၤကတဲနၤ ကီၤလၤဝါမး ယိၤမးဟဲမၤလိကညီကျိာ်, ပယီၤမးမၤလိကညီကျိာ်, ကလုာ်တဘျုးဒူၣ်ညါ အဝဲသ့ၣ်မၤလိကညီကျိာ်ဒီးဖးကညီကျိာ်ဘၣ်. ပဝဲဒၣ်န့ၣ်မတၤဂၤလီၤ ကညီဖိတမ့ၢ်အီၤ, ပဖးက့ၤပကျိာ်ဒၣ်ပဝဲမးတဘၣ်ဘၣ်န့ၣ်, ဘၣ်ဆၣ်သနာ်က့ ဒ်သိးယတဲန့ၣ် တနီၤစၢ်ဘၣ် တစဲးခံဘၣ် ယါမဲာ်ဆှး ကညီကျိာ်န့ၣ်ညီလီၤ, တၢ်လၢကညီန့ၣ်ညီ, နဖးအီၤဒီးညီ နမၤလိအီၤဒီးညီ, နနၢ်ပၢၢ်အီၤဒီးညီ, နဖးအီၤဘၣ်ညီချ့, ပကတဲမးဒ်န့ၣ်. အဃိသတးန့ၣ် ပှၤလၢအဝါသနာအိၣ်နီၤ, အစၢ်ဝဲသ့ၣ်တဖၣ်န့ၣ်နီၤ ပကွဲမုာ်ဘၣ်သုနီၤ လၢ သုမ့ၢ်ကညီ ဒီးသုကတိၤကညီကျိာ်ဒီး မ်သုကမၤလိက့ၤကညီကျိာ်န့ၣ်လီၤ. အဝဲဒၣ်မ့ၢ်တၢ်ဟးထီၣ်လၢတၢ်ချၢတစဲးဖိဒီး မ့ၢ်တၢ်ကတိၤ ပတဲမးလၢတမ့ၢ်တဲဆါယပှၤကလုာ်ဘၣ်, တမ့ၢ်တဲဆါယပှၤကလုာ်လၢကီၢ်ကၠီၣ်တဲၣ်ပူၤဘၣ် ဒီးလၢကီၢ်လါဘၣ်, ဘၣ်ဆၣ်သနာ်က့နီၤ အဲၣ်ဒိးလၢအဝဲသ့ၣ်တဖၣ်ကဃၣ်ကဒါက့ၤသးဒီးဟဲက့ၤကွဲးလိဖးလိက့ၤလံာ်ပှၤကညီန့ၣ်လီၤ. တမ့ၢ်လၢပကနီၤထံနီၤကီၢ် ပအိၣ်ကီၢ်ကၠီၣ်တဲၣ်ဒီး ပမ့ၢ်ကီၢ်ကၠီၣ်တဲၣ်ဖိလီၤ. နအိၣ်လၢကီၢ်လါဒီး နမ့ၢ်ကီၢ်ပယီၤဖိလီၤ. နအိၣ်လၢကီၢ်အမဲရကၤလၢ Canada လၢ Australia လၢနမ့ၢ်ဝဲဒၣ်ပှၤထံဖိကီၢ်ဖိဖဲန့ၣ်လီၤ. ဘၣ်ဆၣ်သနာ်က့ ကၠီၣ်တဲၣ်ကိးဝဲ ชนเผ่า ကလုာ်ဒူၣ်သ့ၣ်တဖၣ် အအိၣ်ဒီးအကျိာ်မူးမူးနီၢ်နီၢ်လီၤ. မ်နကမ့ၢ်ကလုာ်ဒူၣ်သ့ၣ်တဖၣ်လၢအသုတလီၤတထြုးဒီးလီၤတဲာ်လၢနကျိာ်ဒၣ်န့ၣ်တဂ့ၤ. အဝဲဒၣ်န့ၣ် ဒီးဘၣ်တဘၣ်ဒီး comment စၢၤသ့နီၤ, ယတဲဒၣ်ဒီးမ့ၢ်တလၢတပျၢ်စဲး မ့ၢ်ဆူၣ်တစဲးဒီး ဃ့ဝံသးစူၤဘၣ် ဒီပုၢ်ဝဲၢ်လၢကွၢ်တၢ်သ့ၣ်တဖၣ် လၢဃုာ်ဒီး စးလၢဖိဒိၣ်ကၢ်လံၤတံၤသကိးသ့ၣ်တဖၣ်နီၤ. OK နီၤ ဒီးအဲၣ်ဒိး စံးမၤဒ်လီၤနီၤ ဘၣ်ဃးလၢလံာ်အတၢ်စံးဘျုးစံးဖှိၣ်တၢ်ဟ့ၣ်လၤဟ့ၣ်ကပီၤအလံာ်အုၣ်သးတဘ့ၣ်လၢပဒိးန့ၢ်လၢပကညီတၢ်ထူၣ်ဖျဲးသုးမုၢ်ဒိၣ် ပကတဲမးလၢပ KNU သ့ၣ်တကမၣ်ဘၣ်နီၤ ဒီးခါခါအံၤန့ၣ် မ့ၢ်ဝဲတၢ်အလိၣ်ဒိၣ်နီၤ ပမ့ၢ်တဲန့ၣ်နီၤ ဒီးဘိးဘၣ်သ့ၣ်ညါဘၣ်ဒီပုၢ်ဝဲၢ်သ့ၣ်တဖၣ်လၢကီၢ်ကၠီၣ်တဲၣ်ပူၤဒီတဘ့ၣ်ညါနီၤ လၢအအိၣ်လၢအမ့ၢ်ယူၢ်လီၤအမံၤလၢအမ့ၢ်ပှၤယိၤကီၢ်သ့ၣ်တဖၣ်နီၤ ပကတဲမးလၢ သူၣ်မ့ၢ်အိၣ်သးမ့ၢ်အိၣ်ဒီး ဆဲးကျိးသရၣ်ဒဲနံယၤသ့နီၤ ဘၣ်မနုၤလဲၣ် ယဲယအိၣ်လၢကစၢၢ်ခိၣ်န့ၣ်ဒုး အဝဲဒၣ် phone သးယါတပီအိၣ်ဘၣ် ဆဲးကျိးသရၣ်ဒဲနံယၤ ဒီး အဝဲတၢ်သူၣ်အိၣ်သးအိၣ်ကလဲၣ်ဒုး ခါအံၤဒုး အတၢ်ဆှၢကျိၣ်ဆှၢစ့ဒုး တမ့ၢ်တၢ်ကီတၢ်ခဲဘၣ် မ့ၢ်တၢ်ညီညီလီၤ. အဃိသတးန့ၣ် မ့ၢ်သးအိၣ်မၤစၢၤတီနီၣ် campaign နီၤ လၢ တၢ်တြီဆၢဝဲဒၣ်ဒုၣ်ဒါမီၤစိရိၤ ဒီးတၢ်ပညိၣ်ကွၢ်စိန့ၣ် ကယီၢ်လီၤကလဲကွံာ်ဝဲဒၣ်သုးမီၤစိရိၤအသနူ တၢ်လၢသနူန့ၣ် အလုၢ်အလၢ်သကဲးပဝးအတၢ်ပၢတၢ်ပြး ဒီပုၢ်ဝဲၢ်သ့ၣ်နီၤ အလုၢ်အလၢ်သကဲးပဝးတၢ်ပၢတၢ်ပြးလၢအတဘၣ်ဘၣ်လၢတၢ်ဟံးစိဟံးကမီၤ လၢထံဖိကီၢ်ဖိအဖီခိၣ်န့ၣ် အဝဲဒၣ် ပကညီတၢ်ထူၣ်ဖျဲးသုးမုၢ်ဒိၣ်လၢပကိးလၢ KNLA နီၤ ဒီးကီၢ်သူလ့ၤ Army စ့ၢ်ကီးနီၤ ပတပှ့ၤဘၣ်မံၤဘၣ်တသ့ဘၣ် မ့ၢ်ကညီဖိခဲလၢာ်လီၤ. ကညီလၢ ကညီအသိၣ်ဒူသ့ၣ်တဖၣ်လၢအဝဲဒၣ် အိၣ်ဒီးတၢ်တိာ် ဒီးအိၣ်ဒီးတၢ်ပညိၣ်ကွၢ်စိလၢကဒုးလီၤပှီၢ်ကွံာ်ဝဲဒၣ် အဃိသတးန့ၣ် ပမ့ၢ်သနာ်က့ ပှၤယိၤကီၢ်ဖိ ပအိၣ်သနာ်က့လၢကစၢၢ်ခိၣ်ကလိကျါ အိၣ်နာ်က့လၢက့ၤဒိၣ်ပှၢ်ထီအကျါနီၤ မ့ၢ်ထံၣ်ဘၣ် ယတၢ်ကစီၣ်ဒီးတၢ်ဘိးဘၣ်သ့ၣ်ညါတခါအံၤနီၤ သုဆဲးကျိး ယၤမ့ၢ်တန့ၢ်ဘၣ်ဒီး ဆဲးကျိးသရၣ်ဒဲနံယၤနီၤ တၢ်ကစီၣ်လီၤမးမးလီၤ. ယဲဒၣ်န့ၣ် ယ phone number န့ၣ် ယကတဲမးလၢကၠီၣ်တဲၣ်အကျိာ်ယဲနီၤ 063 636 4067 တဘျီဒီးနီၤ 063 636 4067 အဝဲဒၣ်မ့ၢ်ဝဲဒၣ်ယ phone number နီၤ တဘျီတဘျီလၢနကကိးယၤလၢ Facebook န့ၣ် မ့ၢ်တန့ၢ်ဘၣ်ဒီး ဆဲးလၢ phone number သ့နီၤ အဝဲဒီးမ့ၢ်တၢ်ခွဲးတၢ်ယာ်လၢ ဒီပုၢ်ဝဲၢ်ကညီဖိသ့ၣ်တဖၣ်လၢအအိၣ်လၢကီၢ်ကၠီၣ်တဲၣ်ပူၤလၢ အကအိၣ်ဒီးတၢ်စုလီၤဃုာ်နီၤ ဒ်သိးလၢတီၤပျၢ်ဒ့ ဖိသၣ်သ့ၣ်တဖၣ်န့ၣ် စးလၢ 15 ဘး 15 ဘး 20 န့ၣ် အဝဲသ့ၣ် လၢအစ့အိၣ်တဖၣ်န့ၣ် ဒီးယတၤတၢ်ဒီးအဝဲသ့ၣ် ယတဲအီၤလၢ အဝဲ နလဲၤပှ့ၤအီၣ်ကိၣ်ဒီး ဘၣ်တနံၤနံၤ နမိၢ်ဟ့ၣ်နၤ 20 နအီၣ်လၢာ်, 50 ဒီးနအီၣ်လၢာ် တပီၢ်ဒီးနအီၣ်လၢာ် နမိၢ်နပၢ်ဟ့ၣ်နသုန့ၣ်ဒီး နမ့ၢ်အဲၣ်က့ၤနပှၤကလုာ်န့ၣ် 5 ဘးန့ၣ် ယတၤတၢ်ဒီးအဝဲသ့ၣ်ဒီး ဒီးယသးခုစ့ၢ်ကီးလၢထံၣ်ဘၣ်အဝဲသ့ၣ်အစု တၢ်မၤစၢၤလၢယူာ်ဂီၤသး ဘၣ်ဆၣ်သနာ်က့ တမ့ၢ်ခဲလၢာ်ခဲဆ့ဘၣ်နီၤ, အတက့ၢ်လၢမိၢ်လၢပၢ်ဖိသၣ်န့ၣ် ပာ်စှၤဂၤဒ်လီၤနီၤ. ပကစံးမးလၢ ပှၤလၢအသူၣ်အိၣ်သးအိၣ်သ့ၣ်တဖၣ်န့ၣ်နီၤ တၢ်ခွဲးတၢ်ယာ်အိၣ်ဒံးဝဲဒၣ်လၢ နဂီၢ်နီၤ လၢနကဆီၣ်ထွဲမၤစၢၤဝဲဒၣ် ကညီ အတၢ်ထူၣ်ဖျဲးသုးမုၢ်ဒိၣ်လၢကကြီဆၢဝဲဒၣ် သုတမ့ၢ် သုတဟ့ၣ်ဝဲဒၣ်အီစ့ယၣ်အသုးတဖုအံၤ ဟဲထီၣ်ဖျိတဂ့ၤဒီး ဟဲမၤအၢမၤသီပှၤထံဖိကီၢ်ဖိ လၢထံဆၢကီၢ်ဆၢတဂ့ၤန့ၣ် အဝဲဒၣ်န့ၣ်မ့ၢ်ဝဲဒၣ် တၢ်ဘိးဘၣ်သ့ၣ်ညါဒီးတၢ်ဟ့ၣ်ဂံၢ်ဘါဒီပုၢ်ဝဲၢ်သ့ၣ်တဖၣ်နီၤ. မ့ၢ်သ့ၣ်ညါလီၤသးလၢကညီန့ၣ် သူၣ်မ့ၢ်အိၣ်သးမ့ၢ်အိၣ်န့ၣ် စးထီၣ်လၢ 5 ဘး 10 နီၤ 20 တပီၢ်နီၤ အဝဲဒၣ်န့ၣ် ပတူၢ်လိာ်ထီဘိန့ၣ်လီၤနီၤ. ပကတဲမးဒ်န့ၣ်နီၤ လၢနီတဂၤတၢ်ဟ့ၣ် နမ့ၢ်ဟဲလၢနကရူၢ်ဒၣ်နဲ သဝီဒၣ်နဲဒီးသ့နီၤ ဟ့ၣ်တၢ်ဒိသဝီမ့ၢ်လၢမုၢ်ခံ သဝီမၤအိၣ်ကျိ သဝီဝၣ်ဒိၣ်ကျိ သဝီတီၤပျၢ်ခံနီၤ သဝီ တဖ့ၣ်ဒၢမ့ၢ်ဂ့ၤ, ဒီးလၢသဝီမဲာ်တရံးမ့ၢ်ဂ့ၤ, ဒီဒူၣ်ဒီထၢဒူသဝီသ့ၣ်တဖၣ်နီၤ မ့ၢ်ထံၣ်ဘၣ်ယတၢ်ဘိးဘၣ်သ့ၣ်ညါတခါဒီး ဆိကမိၣ်ကွၢ်ထံတစဲးဖိနီၤ, ကၠီၣ်မဲာ်ကၠီၣ်နါတစဲးဖိဒီး ပကဆီၣ်ထွဲသကိး ပကညီတၢ်ထူၣ်ဖျဲးသုးမုၢ်ဒိၣ် တမ့ၢ်လၢ ပကညီအသုးဂီၢ်ဘၣ်နီၤ, မ့ၢ်ဝဲဒၣ်လၢထံဖိကီၢ်ဖိကညီဒီကလုာ်အဂီၢ်ခဲလၢာ်ခဲဆ့ လၢကဒိးန့ၢ်က့ၤတၢ်သဘျ့ ဒီးကဒုးလီၤပှီၢ်က့ၤဝဲဒၣ် ကမၤလီၤကရဲကွံာ်ဝဲဒၣ် မီၤစိရိၤအတၢ်ပၢတၢ်ပြးဒီးအထူသနူ ဒီးကသူၣ်ထီၣ်က့ၤ ကီၢ်စၢဖှိၣ်နီၤ federal ဒီး democracy နီၤ တဲဝဲဒၣ်နီၤ, ခီပညီန့ၣ် ထံကီၢ်တဘ့ၣ်လၢအဘၣ်ထံဖိကီၢ်ဖိအသး ဒီးတၢ်ပၢတၢ်ပြးလၢအတဆီၣ်တံၢ်မၤနၢၤပှၤဃၣ်ဃၢၤဘၣ်န့ၣ်လီၤ. ဒီးပစံးဘျုးဒီးပယူးထီၣ်ထီ, ယကတဲမး ယစံးဘျုးဒီးယယူးထီၣ်ထီက့ၤဝဲဒၣ် ပခိၣ်ပနၢ်သ့ၣ်တဖၣ် လၢအဟူးဂဲၤဘၣ်ဃးလၢတီနီၣ် campaign တခါအံၤဒိၣ်မးလီၤ. ဒိၣ်နီၢ်မး, စံးဘျုးသုတလၢာ်ဘၣ်. တၢ်တကဲတမှဲၤလီၤ သုဟ့ၣ်လၤဟ့ၣ်ကပီၤပှၤ ထံထံညါ တၢ်စံးဘျုးစံးဖှိၣ်အလံာ်အုၣ်သး အလံာ်ဟ့ၣ်လၤဟ့ၣ်ကပီၤတဘ့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ် လၢပမ့ၢ်သ့ၣ်ညါလီၤသးလၢကညီန့ၣ် ပဖးလီၤဃဲဃဲဒီးပကွၢ် အတၢ်အိၣ်သးန့ၣ် အတၢ်ရ့ဒိၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်ကွဲးအကိာ်ပူၤဒီပုၢ်ဝဲၢ်နီၤ, လၢတၢ်ကွဲးအကိာ်ပူၤ. အဃိသတးန့ၣ် နဆဲးကျိးပှၤကါဃၢၤ မ့ၢ်တန့ၢ်ဘၣ်ဆဲးကျိးယၤသ့နီၤ, နစ့ကိးဘၣ်ဒဲးန့ၣ် ကတုၤဝဲဒၣ်လၢ တၢ်ကရၢကရိဘၣ်ဃးလၢ campaign တီနီၣ် လၢတၢ်တြီဆၢဒုၣ်ဒါမီၤစိရိၤ အအိၣ်ကိးဆံးကိးဘၣ်လီၤ. ကတဲမးဒ်န့ၣ်နီၤ, တကမၣ်ဘၣ် တလီၤမၢ်နီတဆံးနီတဘးဘၣ်. ဒီးနတၢ်မၤစၢၤသ့ၣ်တဖၣ်န့ၣ် နကန့ၢ်က့ၤဒီးလံာ်အုၣ်သး နကွၢ်ဝဲဒီပုၢ်ဝဲၢ်နီၤ လဲၤဆီဘၣ်တစဲးဖိဒီး အဝဲဒၣ်မ့ၢ်လံာ်အုၣ်သးတဘ့ၣ်, ယဃၣ်ကါအံၤဒီး လံာ်မဲာ်ဖျၢၣ်နဖးတဘၣ်ဘၣ်နီၤ, အဝဲဒၣ်အပျီပျးက့ၤ အလဲၤခိၣ်ခံခိၣ်ကဒါက့ၤစဲးဖိ, အဝဲဒၣ် ပမ့ၢ်သ့ၣ်ညါသးလၢကညီန့ၣ် တၢ်ခွဲးတၢ်ယာ်အိၣ်လၢပဂီၢ်ကိးဂၤဒဲး လၢပကယူာ်ဃီၤဆူတၢ်မၤစၢၤ, တဘၣ်နီၤထံဆၢကီၢ်ဆၢတဂ့ၤ. ဒ်သိးလၢယတဲလၢအပူၤကွံာ်န့ၣ် တၢ်ကီတၢ်ခဲလၢအကဲထီၣ်သးလၢကီၢ်လါအပူၤသ့ၣ်တဖၣ်, ထံကီၢ်လၢအတဂၢၢ်တကျၢၤဘၣ်သ့ၣ်တဖၣ်, တၢ်ဆီၣ်တံၢ်မၤနၢၤသ့ၣ်တဖၣ်န့ၣ် ပဒီပုၢ်ဝဲၢ်ကညီကလုာ်လၢကီၢ်လါပူၤန့ၣ် အိၣ်ဝဲတသ့ဘၣ်. ဘၣ်ကျဲးစၢးဃ့ထီၣ်လၢတၢ်ခွဲးဆူၣ်ခွဲးကၠီၤသုး ဒီးတၢ်မၤအၢမၤသီမၤတရီတပါလၢမီၤစိရိၤန့ၣ် အါအါဂီၢ်ဂီၢ်လီၤ. အဃိသတးန့ၣ် ပဟ့ၣ်တၢ်အဒိသးလီၤ တကဲထီၣ်ဘၣ်ကီၢ်ကၠီၣ်တဲၣ်န့ၣ်နီၤ, အဝဲဒၣ်လဲၤထီၣ်လဲၤထီဝဲတမတီၢ်လံ. တၢ်ကီတၢ်ခဲမ့ၢ်ဘၣ်ဘၣ်ဖုးပှၤဒ်သိး ပဒီပုၢ်ဝဲၢ်လၢကီၢ်လါသ့ၣ်တဖၣ်န့ၣ် ပမ့ၢ်ဘၣ်လဲၤဃ့အိၣ်လၢကီၢ်လါတကပၤန့ၣ် တၢ်ဒိသူၣ်ဒိသးန့ၣ် ကမၤသးဒီးပှၤဒ်လဲၣ်နီၤ, အဝဲန့ၣ်မ့ၢ်စ့ၢ်ကီးတၢ်သံကွၢ်န့ၣ်လီၤ. လၢတၢ်န့ၣ်အဃိန့ၣ် တူၢ်လိာ်ဒံး ဒီပုၢ်ဝဲၢ်သ့ၣ်တဖၣ်လၢယိၤကီၢ်အတၢ်မၤစၢၤလၢ campaign တီနီၣ်တခါအံၤလၢကကြီဆၢဝဲဒၣ် အီစ့ယၣ်အသုး, ဘၣ်မနုၤလဲၣ် တၢ်ချံတၢ်သၣ်ဒီးလိၣ်ဒံးဝဲဒၣ်ဒိၣ်မး ပကတဲညီလိၤလိၤလီၤနီၤ, လိၣ်. အဃိသတးန့ၣ် တၢ်ဒုးတဘျီဘျီ လၢကလဲၤထီၣ်ပယီၤစခါကမၤဟးဂီၤကွံာ်ဒုၣ်ဒါမီၤစိရိၤ အပှၤတဖှဲးဒီးတဖှဲးန့ၣ် တၢ်လၢာ်ဘူၣ်လၢာ်စ့တစှၤ မိၣ်သၣ်ကနၣ်ဘၣ် ဒီပုၢ်ဝဲၢ်နီၤ. အဃိသတးန့ၣ် ပမ့ၢ်ကွၢ် ပကတဲမးလိၤလိၤ ကျိဖးဒိၣ်ချံတဖျၢၣ်လၢ နဆွံလီၤတၢ်ပိၢ်ထီၣ် 120 ဧါ, အဝဲဒၣ် 120 မမ RPG အချံသ့ၣ်တဖၣ် ပတဲမးလိၤလိၤနီၤ, ယဲဒၣ်ယကဲပှၤယိၤကီၢ် ယတဲလိၤလိၤလီၤ. တမ့ၢ်လၢယလဲၤတဲဆါယပှၤကလုာ်လၢန့ၣ်တကပၤက့ဘၣ်, ဒီးယပှၤကလုာ်လၢ ယိၤကီၢ်ကစၢၢ်ခိၣ်ကလိကျါက့ဘၣ်. ကျိချံလၢဟးထီၣ်တဖျၢၣ်န့ၣ် ပမ့ၢ်ဒွးက့ၤအလုၢ်အပှ့ၤန့ၣ် ပပှ့ၤအီၣ်ဘုဘ့ၣ်ဘုသးန့ၣ် ပအီၣ်ကူမါဒီနံၣ်ကျၢၤ လၢပဟံၣ်ဖိဃီဖိအပူၤ. အဃိန့ၣ် တၢ်တခါအံၤမ့ၢ်တၢ်လၢအရ့ဒိၣ်လၢကပၢၢ်ဆၢက့ၤဝဲဒၣ် ဒုၣ်ဒါမီၤစိရိၤအီစ့ယၣ်တဖုအံၤ လၢကဟဲထီၣ်ခီဖျိဝဲဒၣ်တီနီၣ်အကစၢၢ် ဒီးကဟဲခီဖျိလၢမၠၣ်ဝတံၤ အတၢ်ကယဲၢ်ဘၣ် အဝဲဒၣ် ထံနံၤထံးသ့ၣ်တဖၣ်န့ၣ် အဝဲဒၣ်န့ၣ် ပယီၤမ့ၢ်ဟဲထီၣ်န့ၣ် တၢ်အၢတၢ်သီန့ၣ် ကကဲထီၣ်ဝဲ, ပကထံၣ်ဘၣ်တၢ်ကစီၣ်မၤသးဒီဒူၣ်ဒီထၢနီၤ, ပယီၤန့ၣ် မၤသံဝဲဒၣ်ပှၤဒူပှၤသဝီဖိ မၤသံတုၤလၢသီခါဖးဒိၣ်နီၤ, ဒီးမၤတရီတပါပှၤပိာ်မုၣ်ပိာ်မၢၤသ့ၣ်တဖၣ်နီၤ, ဒီးဒွဲၣ်အူသံကွံာ်ဝဲဒၣ် ပှၤထံဖိကီၢ်ဖိလၢအထီဒါအီၤသ့ၣ်တဖၣ်, အဝဲဒၣ်မ့ၢ်တၢ်မ့ၢ်တၢ်တီလၢအကဲထီၣ်သး ဒီးဟီၣ်ခိၣ်ဒီဘ့ၣ်န့ၣ် ကၠီၣ်မဲာ်ကၠီၣ်နါလၢတြီဆၢဝဲဒၣ် တပှၢ်ကတၢၢ်စ့ၢ်ကီးလီၤ. ဒီးအဲၣ်ဒိး မ့မ့ၢ်လၢဒူသဝီခိၣ်နၢ်လၢကစၢၢ်ခိၣ်ကျိကျါနီၤ ပကတဲမး, မၤမ့ၢ်သ့ဒီး တၢ်သူၣ်အိၣ်သးအိၣ်မ့ၢ်အိၣ်ဒီးတဲဖိတဲလံၤဒီး ဆဲးကျိးယၤသ့နီၤ, ဒီးနတၢ်မၤစၢၤသ့ၣ်တဖၣ်ဒီး တၢ်ကတိၤစံးဘျုးဒ်သိးလၢ ယဒိးန့ၢ်ဘၣ်အီၤခဲခဲအံၤလၢ ဒ်နိၣ်ဖိခုအဆဲနီၣ်မ့ၢ်ဂ့ၤ ဒီးလၢတၢ်အိၣ်ဖှိၣ်အခၢၣ်စးမ့ၢ်ဂ့ၤန့ၣ် သုကဒိးန့ၢ်အီၤ ကိးဂၤဒဲး လၢ တကရူၢ်ဒီးတကရူၢ် တသဝီဒီးတသဝီ ပကတဲမးဒ်န့ၣ်. အဃိန့ၣ် ยินดีต้อนรับ ကၠီတဲကိးဝဲနီၤ ยินดีต้อนรับ အဃိန့ၣ် တူၢ်လိာ်မုာ်သုတၢ်မၤစၢၤထီဘိန့ၣ်လီၤ. သုတၢ်မၤစၢၤတဆံးအတဘၣ်တပီၢ်န့ၣ် ကဲထီၣ်မးတၢ်ဂံၢ်တၢ်ဘါလၢ ပကညီတၢ်ထူၣ်ဖျဲးသုးမုၢ်ဒိၣ်လၢ ကတြီဆၢဒီးကပၢၢ်ဆၢဝဲဒၣ် ဒုၣ်ဒါပယီၤလၢအအၢသီတဖုအံၤမ့ၢ် ပကတဲမးဒ်န့ၣ် OK ဧါနီၤ, စံးဘျုးစံးဖှိၣ်ဒီပုၢ်ဒီဝဲၢ်ကိးဂၤဒဲးဒီးစံးဘျုးက့ၤ ဒီပုၢ်ဝဲၢ်တီၤပျၢ်ဒ့သဝီဖိ တၢ်အိၣ်ဖှိၣ်ဖိသ့ၣ်တဖၣ်လၢယူၢ်ဃီၤစုတၢ်မၤစၢၤနီၤ, ယတဖးထီၣ်လၢၤဘၣ် ဘၣ်မတၤဒ်လဲၣ်လၢသရၣ်ဒဲနံၤအတၢ်ကစီၣ်န့ၣ် အဝဲဖးဖျါထီၣ်ဝဲမံၤအသၣ်ဒီးစ့နီၣ်ဂံၢ်ခဲလၢာ်ခဲဆ့လံနီၤ, ဒီးစံးဘျုးသုတလၢတကၠီဘၣ် သုမၤတၢ်လၢသုပှၤကလုာ်အဂီၢ်လီၤ. တမ့ၢ်နမၤလၢ ကၠီဒံနိအဂီၢ် သရၣ်ဒဲနံၤအဂီၢ် ဒီး ကညီတၢ်ထူၣ်ဖျဲးသုးမုၢ်ဒိၣ်အဂီၢ်ဘၣ်, နမၤလၢနပှၤကလုာ် ကညီဖိအဂီၢ်ခဲလၢာ်ခဲဆ့, ထူလၢအဒိၣ်ယွၤလၢအတီ လၢအသံတသ့အိၣ်တဖျါဘၣ်တဂၤ, က့ၤလီၤကွၢ်လီၤသု ဒီးကဆိၣ်ဂ့ၤဆိၣ်ဝါသု, တၢ်လၢလိၣ်သ့ၣ်တဖၣ် တၢ်လၢကူၣ်ထီၣ်ဖးလီၤသ့ၣ်တဖၣ် လၢဃုာ်ဒီးတၢ်အိၣ်ဆူၣ်အိၣ်ချ့ တၢ်ပူၤဒုၣ်ပူၤဒါသ့ၣ်တဖၣ်ကလီၤဘၣ်လၢဒီပုၢ်ဝဲၢ်ကိးဂၤဒဲး အဟံၣ်ဖိဃီဖိအပူၤ လၢနတၢ်အိၣ်မူအပူၤ, အဝဲမ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်နီၤ, မ်သုကတုၤလၢတၢ်မၤနၢၤအဖီတၢၢ်, ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.